ကဲနီၤ ဒီပုၢ်ဝဲၢ်သ့ၣ်နီၤ တဟါညါဒုးဟဲလီၤဘျီလၢတၢ်ကစီၣ်လီၤလံနီၤ မဟါကဒီး မၤပျုၢ်သးတပျၢ်နီၤ တဘၣ်နီတမံၤအီၤ တနံၤညါဒုး တၢ်ကစီၣ်တနံၤညါဒုး ဒိးန့ၢ်ဘၣ်ဒီးဝဲနီၤ ဒိးန့ၢ်ဘၣ်ဝဲဒၣ် ထလၢဝ့ၤတဘျုးနၣ်ရံၣ်န့ၣ်နီၤ ခီဖျိလၢတၢ်မၤပျၢ်ဒီးဟဲက့ၤကရီကဒါနီၤ ဒ်သိး ဒီပုၢ်ဒီဝဲၢ်သ့ၣ်တဖၣ်နီၤ လၢကသ့ၣ်ညါဘၣ်ထွဲဝဲဒၣ် တၢ်ကစီၣ်တၢ်အိၣ်သးလၢထံလီၢ်ကီၢ်ပူၤခဲခဲအံၤနီၤ တၢ်ကစီၣ်ဒုးမ့ၢ်တၢ်နီတမံၤ မ့ၢ်ဒၣ်တၢ်ဒုးတၢ်ယၤကစီၣ်လီၤနီၤ တၢ်ကစီၣ်လၢယကတဲလီၤတနံၤညါမ့ၢ်ဝဲဒၣ် ပယီၤသုးလွံၢ်ဂၤနီၤ မ့ၣ်ပိၢ်ပိၢ်ဖးထီၣ်ဝဲဒီးတတူၢ်ကလာ်လီၤမၢ်ဝံၤခဲလၢာ် အိၣ်ထီၣ်ထဲအက့အခီနီၤ ဒီးတၢ်ဂ့ၢ်န့ၣ် ကဲထီၣ်သးဖဲဝဲဒၣ်တလၢၤကီၢ်စဲၣ်ဒီးကညီကီၢ်စဲၣ်အဘၢၣ်စၢၤနီၤ ကျိုက်ထိုမြို့နယ် နီၤ ဒီး သံစရာမြို့ တဲဝဲဒၣ်နီၤ ဘၣ်ဝဲဒၣ်ဖဲလါ 10 27 သီ 2021 နီၤ အနံၤန့ၣ်နီၤ ပယီၤသုးန့ၣ် လွံၢ်ဂၤန့ၣ် မ့ၣ်ပိၢ်ပိၢ်ဖးဒီးတဘျီဃီန့ၣ် သံဝဲဒၣ်ဖဲန့ၣ်တဘျီဃီလီၤနီၤ တၢ်ဂ့ၢ်န့ၣ်ဟဲကဲသးဒ်အံၤနီၤ ဒီပုၢ်ဝဲၢ်နီၤ ပကလဲၤဝဲဒၣ်လၢအဝဲဒၣ်အဂ့ၢ်အကျိၤနီၤ တလၢၤကီၢ်စဲၣ် ကျိုက်ထိုမြို့နယ် ဒီးအဝဲဒီးကညီကီၢ်စဲၣ်ဘၢၣ်စၢၤနီၤ သံစရာမြို့ လၢအမ့ၢ်ဖဲလါ 10 27 သီအနံၤန့ၣ်နီၤ အဝဲဒၣ် 2021 နီၤ ပကတဲ ဘၣ်ဝဲဒၣ်ဖဲဂီၤခီ 7 နၣ်ရံၣ်တခီန့ၣ်နီၤ ပယီၤသုးတဖၣ်လၢမဟါကတဖုဃီတၢ်တဖုနီၤနီၤ အမးကိ အဝဲ တၢ်ယံၤတတးယံၤန့ၣ် ပယီၤသုး မ့ၣ်ပိၢ်ဝဲၤကျိၤပ့ၢ်ဆါနီၤ တဲဝဲတၢ်တဖုန့ၣ် အဖျဲးဒိၣ်မး မ့ၣ်ပိၢ်ဝဲၤကျိၤတဖုအံၤ တဲဝဲဒၣ် ဖျဲးတဖျဲးန့ၣ် လၢအပူၤကွံာ် 2012 အဝဲ 2012 န့ၣ် လဲၤဝဲဒၣ်လၢကိးကးမ့ၢ်ဂ့ၤ ကဆံးတပၤမ့ၢ်ဂ့ၤ တဲဝဲ ထီၣ်မၤရှဲမၤပျီမ့ၣ်ပိၢ်န့ၣ် မံၤဟူသၣ်ဖျါဂ့ၤမး မ့ၣ်ပိၢ်ဝဲၤကျိၤတဒူၣ်အံၤနီၤ ဒီးခဲအံၤန့ၣ် အဝဲလီၤဘၣ်မူဒါလၢကညီကီၢ်စဲၣ်တပၤနီၤ ပတဲကညီကီၢ်စဲၣ်တလၢၤကီၢ်စဲၣ်ဆၢ မ့ၢ်ဝဲဒၣ်လၢသုးက့နီၣ်ဂံၢ် 1 ဟီၣ်ကဝီၤပူၤဖဲန့ၣ် ဒီးပယီၤသုးတဖၣ်အံၤန့ၣ်နီၤ ဟးရှဲ လဲၤထီၣ်မၤရှဲမၤပျီဝဲဒၣ်မ့ၣ်ပိၢ်နီၤ တၢ်တနံၤ ဘၣ်ဖဲအဝဲသ့ၣ်လဲၤမၤရှဲမၤပျီဝဲဒၣ်မ့ၣ်ပိၢ် ဒီးအဝဲသ့ၣ်လူၤဃုရှဲဝဲဒၣ်မ့ၣ်ပိၢ် ဟီၣ်လာ်မ့ၣ်ပိၢ် တဲဝဲထံလာ်မ့ၣ်ပိၢ်ဒၣ်လဲာ် မ့ၣ်ပိၢ်ဖဲလဲၣ်ဖဲလဲၣ်မ့ၣ်ပိၢ်န့ၣ် ဝဲတဖုအံၤန့ၣ်ဖျဲးကတၢၢ်လီၤ. ဒီးအဝဲသ့ၣ်ဟးထီၣ်ဝဲဒၣ်ကအိၣ်ဝဲဒၣ်သုးယဲၢ် သုးရှ့ၣ်တရှ့ၣ်နီၤ ပှၤကညီနီၣ်ဂံၢ်ကအိၣ်ဝဲ 30 တဲဝဲဒၣ်နီၤ ဒီးသုးရ့ၣ်သုးထံးအီၤန့ၣ် ဘၣ်တၢ်သ့ၣ်ညါလၢအမ့ၢ်ဝဲဒၣ် ဘံအံဝဲၤကျိၤ ဒီးမ့ၣ်ပိၢ်ဝဲၤကျိၤလီၤဆီ ဒီးဘၣ်တၢ်တီခိၣ်ရိၣ်မဲအီၤလၢ အဝဲ သုးရ့ၣ်နီၣ်ဂံၢ် 9 ခီချ့သုးရ့ၣ် ပယီၤသုးရ့ၣ်တရ့ၣ်အံၤလီၤနီၤ ဒီးအဝဲဟဲထီၣ်မၤရှဲမၤပျီမ့ၣ်ပိၢ်န့ၣ် အဝဲသ့ၣ်မၤရှဲမၤပျီမ့ၣ်ပိၢ်န့ၣ် တဲဝဲဒၣ်ဒ်အံၤ ပယီၤသုးတဖၣ်ဟးရှဲပျီကွံာ်မ့ၣ်ပိၢ်လၢကျဲကပၤနီၤ ဖဲခါကျဲကပၤ ဒီးဖဲန့ၣ် အဝဲသ့ၣ်ထံၣ်ဝဲဒၣ် ပှၤတဝီဖိခံဂၤနီၤ လၢအလဲၤကျီဝဲဒၣ်သ့ၣ်မုၢ်ဒီးဟးက့ၤအခါန့ၣ် ကိးပတုာ်ဝဲ ဖဲကိးပတုာ်ပှၤတဝီဖိအခါဆၢကတီၢ်အခါန့ၣ် ဖဲကျဲကပၤန့ၣ် အဝဲသ့ၣ်ထံၣ်န့ၢ်ဝဲအပှၤတဖၣ်ရှဲမ့ၣ်ပိၢ်ဒီး ထံၣ်ဝဲဒၣ်မ့ၣ်ပိၢ်တဖျၢၣ်နီၤ ထံၣ်ဝဲဒၣ်မ့ၣ်ပိၢ်တဖျၢၣ်လီၤဒုးန့ၣ် အဝဲပှၤတဝီဖိခံဂၤန့ၣ်ဒုးန့ၣ် အကိးပတုာ်အဝဲ မ့မ့ၢ်လၢပယီၤသုးဘၣ်န့ၣ် ဟးရှဲမ့ၣ်ပိၢ် အဲၣ်ဒိးတဲကီမ့ၢ်လဲၤတၢ်မဲာ်ညါယဲန့ၣ်မ့ၢ်နီၤ လဲၤလီၤရှဲမ့ၣ်ပိၢ်လၢ ထံၣ်ဝဲလၢခါကျဲကပၤန့ၣ် ထံၣ်ဝဲလၢခါကျဲကပၤတဖျၢၣ်လီၤဒုးန့ၣ် မ့ၣ်ပိၢ်တဖျၢၣ်န့ၣ် တဲဝဲဒၣ် အကဲဝဲန့ၢ်မါအံၤ တဲဝဲဒၣ် န့ၢ်မါန့ၣ် မ့ၣ်ပိၢ်လၢပှၤယီၢ်ဝဲလီၤတဲဝဲ မ့ၣ်ပိၢ်လၢပှၤယီၢ်ဝဲလီၤဒုးန့ၣ် တဲဝဲဒၣ်မ့ၣ်ပိၢ်တဖျၢၣ်န့ၣ် ပှၤယီၢ်န့ၣ်ယီၢ်လၢ မၤတဲာ်ဝဲပှၤစုပှၤခီၣ်ခီၣ်တိာ်ပတီၢ်လီၤနီၤ သနာ်က့တဲဝဲဒၣ်ဒ်အံၤ လီၤဒုး အသရၣ်ခံပလ့တဂၤန့ၣ် ပၣ်ဃုာ်လၢပှၤကျါဖဲ ပှၤလွံၢ်ဂၤလၢလဲၤရှဲမ့ၣ်ပိၢ်န့ၣ် ဟဲက့ၤလၢအသုးခိၣ်တဂၤန့ၣ်အိၣ်န့ၣ်နီၤ ဟဲက့ၤဝဲဒၣ်လၢပှၤမုၢ်ဘၣ်ဒါအိၣ်တဂၤန့ၣ် ဟဲက့ၤလီၤတဲဝဲဒၣ်လၢ ဘိတဖျၢၣ်အံၤ မ့ၢ်ဒၣ်ဘိယိယိဖိလီၤတဲဝဲ တမ့ၢ်လၢပှၤဆဲသိလ့ၣ်မ့ၣ်ပိၢ်တမ့ၢ်ဘၣ်တဲဝဲ တဲဝဲဒၣ်ဒ်န့ၣ် သနာ်က့လီၤဒုး အဝဲတဲဒၣ်အခိၣ်သၣ်ဃံဖျါဒီတကုာ်ညါတဲဝဲအဃိန့ၣ် ပထံၣ်လီၤမးတဲဝဲ ရှဲဝဲဒၣ်ထံၣ်ဝဲဒၣ်မ့ၣ်ပိၢ်တဖျၢၣ်လီၤဒုးန့ၣ် ပယီၤသုးခိၣ်တဂၤန့ၣ် အဝဲနံၤထီၣ်နီၤ အဝဲနံၤထီၣ်လီၤဒုးန့ၣ် အဝဲန့ၣ်ပှၤမၤတၢ်ကစီၣ်ဖိသ့ၣ်တဖၣ်ဒီး ပှၤဃုထံၣ် ပှၤလၢအလဲၤဘၣ်ဃုာ်လၢ အဝဲဘျီဝဲန့ၣ်သ့ၣ်တဖၣ်နီၤ သဝီဖိတဲပၠးဝဲဒၣ်ပှၤမၤတၢ်ကစီၣ်ဖိဒ်န့ၣ် တဲဝဲဒၣ်ဒ်လဲၣ် တဲဝဲဒၣ်လၢမ့ၣ်ပိၢ်ဝဲန့ၣ်ပိၢ်ထီၣ်လီၤဒုးန့ၣ် တဲဝဲ တချုးပိၢ်ဘၣ်န့ၣ် တဲဝဲဒၣ် အဝဲတဲန့ၢ်ပှၤတဝီဖိန့ၣ် နင်တို့ကရင်ကိုပေးတွေက ဒါကမိုင်းထောင်တာ အစွမ်းကုန်ပဲလားနီၤ တဲဝဲ သုဝဲဒၣ်ကညီ အဝဲဒၣ် ပှၤဘၣ်တၢ်ဖီဖိသ့ၣ်တဖၣ်န့ၣ် တဲဝဲဒၣ် အဆဲးလီၤမ့ၣ်ပိၢ်န့ၣ် အတၢ်သ့တဘၣ်အိၣ်ထဲအံၤလၢ တဲဝဲဒၣ်နီၤ လီၤဒုး ဖဲန့ၣ် တဘျီဃီန့ၣ် ပယီၤခံပလ့တဂၤန့ၣ် အဝဲက့ၤဒၣ်လၢသကိးလွံၢ်ဂၤကျါလီၤ လဲၤကိးဂီၤဝဲဒီးမ့ၣ်ပိၢ်တဖျၢၣ်န့ၣ် ဒီးအဝဲသ့ၣ်ကဖျီၣ်ဝဲဒီးကၠူၣ်မး တဲဝဲဒၣ်နီၤ ဖဲကလဲၤဖျီၣ်လီၤဝဲဒီးကၠူၣ်ဆၢကတီၢ်န့ၣ်နီၤ ဒီးလၢကလဲၤမၤဘၢတ့ၢ်ယၤမ့ၢ်မးကဆှဲဒီး တၢ်ဖျါမဲာ်န့ၣ် ပအူထီၣ်မး အံၤနီၤ တၢ်ပအူထီၣ်လီၤဒုးန့ၣ် တဲဝဲဒၣ် တၢ်ပအူထီၣ်လီၤဒုးန့ၣ် ပှၤတဝီဖိတဂၤစးမးလီၤဖျိးလီၤ ဒီးအဝဲဒၣ်အကၠီၤစုဒုးကအိၣ်ဝဲဒၣ်တစဲးဖိ တဲဒၣ်ပိၢ်န့ၣ် ကၠီၤစုဖးယံာ်ဝဲန့ၣ် ပယီၤသုးခိၣ်တဂၤန့ၣ် အ equipment အပျံၤလၢအစ့ၣ်တပၤတဲဖျးကနၤ ဒီး ပယီၤသုးခိၣ်န့ၣ် အမဲာ်သၣ်ဘ့ၣ်ဒုးလိၣ်နကွၢ်လီၤဘၣ် အမဲာ်သၣ်ဘ့ၣ်န့ၣ် တဲဝဲတလီၤဆီဒီးဝဲတၢ်အုးဝဲဖူဝဲဒီးတပၢၤမိၢ်ဒီးမဲာ်ကွံာ်ကိးထီၣ်ဘ့ၣ်လီၤ တၢ်မ့ၢ်သးဟီၣ်ခိၣ်မုၢ်ဖၢမးနီၤ ဒီးတဝီဖိတဂၤစးမးဖဲန့ၣ်အခါန့ၣ် အနၢ်ကုနၢ်ဂ့ၤသွံၣ်လီၤယံလီၤ ဒီးမ့ၢ်ပိၢ်ပအူထီၣ်ဖဲန့ၣ်ဝံၤလီၤဒုး အဝဲ ပှၤတဝီဖိလၢခံဂၤန့ၣ်အီၤဒုးန့ၣ် ထၢမံထၢမးအံၤ ဒီးပယီၤသုးခိၣ်န့ၣ်လီၤဃံၤအံၤ ဒီးဒုးတၢ်မဲာ်တသံဘၣ်နီၤ ပယီၤသုးခိၣ်န့ၣ် တဘျီဃီဖဲန့ၣ်ဝံၤမ့ၢ်ပိၢ်ပိၢ်ထီၣ်ဝံၤလီၤဒီး မ့မ့ၢ်လၢအဝဲလွံၢ်ဂၤန့ၣ်ဒီး လိၣ်နဃုလၢၤဘၣ်. အက့တအိၣ်လၢၤ အခီတအိၣ်လၢၤ အအိၣ်အံၤလၢတပြဲးလၢတပြဲးလၢတပြဲး. ဘျီဒ်န့ၣ် ပယီၤသုးခိၣ်န့ၣ် တုၤလၢအဝဲဆၢထၢၣ်လီၤန့ၣ် အဝဲပှံၢ်ထီၣ်တၢ် ပှံၢ်ထီၣ်တၢ်လီၤန့ၣ် တဲန့ၢ်ဝဲဒီးဝဲပူၤန့ၣ်လၢ သုကဘၣ်လူၤထၢအံၤပှၤသံတဖၣ်အက့အခီခဲလၢာ်လီၤ. လီၤဒ်န့ၣ် သံဃုာ်ဝဲဒၣ်ဒီးအပျဲၢ်သၢဂၤ ဒီးအဝဲ အသရၣ်ခံပျ့ၤတဂၤတဲဝဲဒၣ်နီၤ. အဝဲန့ၣ်ပှၤလၢရှဲမ့ၣ်ပိၢ်လၢဖျဲးကတၢၢ်လီၤလၢကီၢ်ပယီၤ ပာ်လၢမံၤဒိၣ်သၣ်ဒိၣ်လၢဟးဝဲဒၣ်ကီၢ်စဲၣ်တဘ့ၣ်ဒီးတဘ့ၣ်လၢကလုာ်ဒူၣ်ဖိလၢဖီၣ်စုကဝဲၤသ့ၣ်တဖၣ်လၢအထီဒါဝဲသုးမီၤစိရိၤန့ၣ် အဝဲသ့ၣ်မ့ၢ်ပှၤမၤရှဲမၤပျီမ့ၣ်ပိၢ်လၢမံၤဒိၣ်သၣ်ဒိၣ်လီၤ. သနာ်က့ဝဲဘျးဒီးတၢ်တဖျၢၣ်န့ၣ်ဒ် မ့မ့ၢ်လၢသုးခိၣ်ဒီးတသံတဝၢ်ဒံးဘၣ်နီၤ မဟါကဒီးဘျးတဂၤလံ. ယဆိကမိၣ်နီတဘျီဒီးအကလဲၤလီၤသုးခိၣ်န့ၣ် သနာ်က့ပှၤလွံၢ်ဂၤန့ၣ်ဒုးနဃုတဘၣ်လၢၤဘၣ် သံဝဲတဘျီဃီလီၤနီၤ. ခီဖျိလၢတၢ်ဂ့ၢ်ဝဲန့ၣ်အဃိ တဲဝဲဒၣ်နီၤ ဒီး မ့ၣ်ပိၢ်န့ၣ်ဃုထံဝဲဒၣ်န့ၣ် တမ့ၢ်မ့ၣ်ပိၢ်ကလီကလးဘၣ်နီၤ. မ့ၣ်ပိၢ်န့ၣ် တဲဝဲဒၣ် ပှၤဘၣ်ယိးဝဲ 12 ဂၤတယၢၢ်ညါမ့ၣ်ပိၢ်န့ၣ် ဒီးပှၤဒိးဝဲဒၣ်သံချပ်ကားနီၤ ပှၤဒိးဝဲဒၣ် tank ကားတဖၣ်ပတီၢ်တၢ်လဲၣ်တဲန့ၣ် ဒီးတၢ်ပာ်အ့ၣ်ထီၣ်ဝဲန့ၣ်လီၤ တၢ်ဘိဒီးနယိး 12 ဂၤဒီးတုၤလၢပၢၢ်ထီၣ်ဒီး လိၣ်နတဲလီၤဝဲလၢမ့ၢ်ဧါ နအိၣ်လွံၢ်ဂၤဒီးဝဲဒၣ်လိၣ်နဃုလၢက့ခီဝဲလၢမ့ၢ်ဧါ ကဲန့ၣ်ကံမ့ၣ်ပိၢ်ဖိတဖျၢၣ်မးဒီး ဘၣ်ဝဲညီမးဒီးလီၤကရူၢ်လီၤကရဲဒီး အဃိန့ၣ်တၢ်လွံၢ်ဂၤန့ၣ်ဒီးတဘျီဃီန့ၣ် အကလၤတကၠိၢ်မိၢ်ပှၢ်တကၠိၢ်ယူၤဝဲဒၣ်န့ၣ်လီၤ. အဃိန့ၣ် ပသ့ၣ်ညါသံဝဲဒၣ်လွံၢ်ဂၤဖဲန့ၣ်လီၤ. ပယီၤသုးန့ၣ်သံဝဲဒၣ်ဖဲန့ၣ်လွံၢ်ဂၤ အိၣ်တီၢ်ထဲက့ခီနီၤ တၢ်န့ၣ်ကဲထီၣ်သးဝဲတဲတီတီဖဲဖဲဒီးဂီၤခီ 7 နၣ်ရံၣ် မံးနံး 30 ဆၢကတီၢ်ဖဲ 2011 အလါ 10 27 သီအနံၤ ဖဲဂီၤခီ 7 နၣ်ရံၣ်တခီန့ၣ်လီၤ. တၢ်လၢကဲထီၣ်သးန့ၣ် ဒီးဆၢကတီၢ်ဖဲန့ၣ်ဝံၤလီၤဒုးန့ၣ် သဝီဖိလၢအအိၣ်ဝဲဒၣ်လၢတဲဒၣ် မီပူၤယွၤ ဒီး နီၢ်စဲးတွဲယွၤ ဒီးကတၢၢ်တံာ် ဒီးန့ၣ် လ့စီမၠီၣ်ယွၤ ကွဲးဒၣ်လၢပယီၤကျိာ်နီၤ အဝဲဒၣ်ခီဖျိလၢတၢ်ကွဲးဝဲလၢပယီၤကျိာ်အဃိန့ၣ် ယဖးလီၤတံၢ်ယဘၣ် ဒီး ဝါဘိဆီ သဝီသ့ၣ်တဖၣ်န့ၣ်နီၤ သဝီဖဲကပိာ်ကပၤန့ၣ် အဲၣ်ဒိးတဲခီပညီ အကအိၣ်ဝဲလွံၢ်ဖျၢၣ်ယဲၢ်ဖျၢၣ်ညါနီၤ သဝီဖိသ့ၣ်တဖၣ်န့ၣ် အိၣ်တဘူၣ်ဘၣ်နီၤ တၢ်သီၣ်တခါပှၤနၢ်ဟူဒီးသဝီဘၣ်န့ၣ်ကိးဖျၢၣ်ဒဲးလီၤ ဒီးသဝီဖိဘၣ်န့ၣ် ဃ့ၢ်ပူၤ စံၣ်မးလီၤနီၤ တဟးဝဲန့ၣ် စံၣ်ကိးဂၤဒဲးလီၤနီၤ အဃိသတးဒီးအဝဲမ့ၣ်ပိၢ်ပီၢ်ဒီးတဖျၢၣ်နီၤ ပယီၤသုးလၢဟဲမၤရှဲမၤပျီမ့ၣ်ပိၢ် ဖဲလါ 10 27 သီ 2021 ဂီၤခီ 7 နၣ်ရံၣ်အနံၤန့ၣ်နီၤ အဝဲပယီၤသုးတဖုန့ၣ် အိၣ်ဆီလီၤအသးလၢတၢ်လီၢ်လၢအမ့ၢ်ဝဲဒၣ် တၣ်စံယၤမၠိၣ်နီၤ တဲဝဲဒၣ် အိၣ်ဝဲဒၣ် ကၠဲၣ်ထိၣ်မၠိၣ်န့ၣ်တကပၤ ဒီး အဝဲဒၣ်ဒီးအဝဲဒၣ်မိၢ်ပံၤန့ၣ် အိၣ်လၢတလၢၤကီၢ်စဲၣ်ဒီးကညီကီၢ်စဲၣ်ဘၢၣ်စၢၤ လၢကၠဲၣ်ထိၣ်တကပၤန့ၣ် အဝဲသ့ၣ်ဘၣ်ဝဲဒၣ်ဒီးမ့ၣ်ပိၢ်တဖျၢၣ်အံၤန့ၣ် ကွံာ်သးလွံၢ်ဂၤတဘျီဃီ သံဝဲဒၣ် ဖဲ 27 သီအနံၤန့ၣ် တဘျီဃီန့ၣ်လီၤ. အဃိသတးန့ၣ် တၢ်ကစီၣ်လၢအဝဲလဲၤဒီးခံဂၤတခါန့ၣ် တဲဝဲဒ်အံၤနီၤ ဖဲကၠဲၣ်ထိၣ်မၠိၣ်န့ၣ် လၢကၠဲၣ်ထံယိတကပၤနီၤ ကၠဲၣ်ထံယိဖယါန့ၣ် ပှၤတနီၤနီၤဒ်ကလဲၤဘါဘၣ်အဃိနီၤ ကၠဲၣ်ထံယိဖယါန့ၣ် ပှၤသ့ၣ်ညါဝဲကိးဂၤဒဲးလီၤနီၤ ဖဲကၠဲၣ်ထံယိတကပၤစ့ၢ်ကီးနီၤ ဖဲအလါ 10 လၢအပူၤ 26 သီအနံၤန့ၣ်နီၤ ဖဲမုၢ်ဃ့ၢ်လီၤ 2 နၣ်ရံၣ်စ့ၢ်ကီးနီၤ ပယီၤသုးဘၣ်ဝဲဒၣ်ဒီးကါစ့ၢ်ကီးနီၤ ဘၣ်တၢ်ထုးအီၤဒီးမ့ၣ်ပိၢ်စ့ၢ်ကီး ဖဲန့ၣ်ပသ့ၣ်ညါလၢဘၣ်ဒိဝဲဃုဂၤစ့ၢ်ကီးနီၤ ဒီးကါန့ၣ်အူအီၣ်ကွံာ်ဒီတခိၣ်လီၤ သနာ်က့ပယီၤသုးဃုဂၤန့ၣ် တဲဝဲဒၣ် အတၢ်သံဒီးတၢ်မူတပှဲၤပှဲၤသီလီၤ သနာ်က့န့ၣ် အတၢ်မုၢ်လၢ်အါလၢကသံလီၤ ပယီၤသုးဃုဂၤန့ၣ်နီၤ ဖဲကၠဲၣ်ထံယိဟီၣ်ကဝီၤတကပၤန့ၣ် ဘၣ်ဖဲကၠဲၣ်ထိၣ်တကပၤအံၤလီၤ ဖဲန့ၣ်ဘၣ်တၢ်ထုးအီၤဒီးမ့ၣ်ပိၢ်နီၤ ဘၣ်တၢ်ထုးအီၤဒီးမ့ၣ်ပိၢ်အဃိန့ၣ်နီၤ လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဃီန့ၣ် သုးရ့ၣ်သုးဒ့ဖဲလဲၣ် ဒီးအဝဲဒၣ်ပှၤဖီၣ်စုကဝဲၤဖဲလဲၣ်တဖုလဲၣ် အတၢ်ဖံးတၢ်မၤန့ၣ် လၢတၢ်ဘံၣ်တၢ်ဘၢအဖီခိၣ်ဒီး ယတတဲဖျါသုဘၣ်နီၤ ဒီပုၢ်ဝဲၢ်သ့ၣ်နီၤ အဃိသတးန့ၣ် ဒ်အံၤဒ်လဲၣ်ဂ့ၤဒီး ခဲကီၢ်ပယီၤဒီးပှၤပူထီၣ်ဝးဝးလီၤ အဃိသတးန့ၣ်နီၤ ဒီးမ့မ့ၢ်လၢ ကၠဲၣ်ထံယိတကပၤန့ၣ် မ့မ့ၢ်တၢ်ဃုဂၤန့ၣ်ဒီး အဝဲဒၣ် ဘူးဘၣ်လၢအဝဲကသံန့ၣ်ဘူးထီၣ်လီၤနီၤ တဲဝဲဒၣ်ဒ်န့ၣ် ဒီးဖဲဖဲန့ၣ်ဝံၤတၢ်ပိၢ်ထီၣ်ဖဲကၠဲၣ်ထံယိဝံၤအလီၢ်ခံန့ၣ် တဲဝဲဒၣ်နီၤ ပယီၤသုးအကါဟဲအါထီၣ်ကဒီး အဝဲဟဲထီၣ်လူၤဝဲဒၣ်စ့ၢ်ကီးန့ၣ် ဃုခိၣ်တဲဝဲနီၤ ဟဲထီၣ်လူၤဝဲစ့ၢ်ကီးန့ၣ်ဃုခိၣ် ဒီးဟဲထီၣ်ဝဲဒၣ်လၢတဲဝဲဒၣ် ဝါကၤတပၤနီၤ ဝါကၤကိးဝဲဒၣ်ဝါကၤသဝီန့ၣ် ယတသ့ၣ်ညါအံၤဘၣ်နီၤ အဝဲကၠိပှၤလၢအိၣ်သုးက့တဟီၣ်ကဝီၤကသ့ၣ်ညါလီၤ ဝါကၤနီၤ ဒီးအိၣ်လၢဝါကၤတပၤန့ၣ် ကါဃုခိၣ်န့ၣ်လဲၤတဘူၣ်လၢၤဘၣ် အိၣ်ပတုာ်ဝဲဖဲဝါကၤသဝီန့ၣ်လီၤ ဆၢကတီၢ်ခဲခဲအံၤ ဒီးပယီၤသုးလၢအဝဲကဟဲထီၣ်လူၤဝဲဒၣ်သကိးလၢဘၣ်ဒီးမ့ၣ်ပိၢ်န့ၣ်နီၤ ခီဖျိလၢတၢ်ထုးဒီးမ့ၣ်ပိၢ်တၢ်မၤဝဲစဲးပြဲးဟီၣ်ကဝီၤအဃိနီၤ အဝဲဒၣ် ပှၤမၤဝံၤဒီးပှၤဒ်ဘျီဃီလီၤနီၤ အဃိန့ၣ် ပှၤလၢဟီၣ်ကဝီၤလၢလဲၤထံၣ်က့ၤဝဲဒၣ်ပယီၤသုးန့ၣ် ဘၣ်ဒိဝဲဒၣ်ဃုဂၤ ဘၣ်ဒိဝဲနးနးကလဲာ် ဘူးတ့ၢ်မးလၢကသံန့ၣ်လီၤ. အဃိသတးဒီးတနံၤညါအံၤ ပသ့ၣ်ညါဘၣ်လၢပယီၤသုးသံကဒီးဝဲဒၣ်လွံၢ်ဂၤန့ၣ် တမ့ၢ်ပယီၤသုးကလီကလး ကဲဝဲဒၣ်ပယီၤသုးပ့ၢ်ဆၣ်လၢ အရှဲလဲမ့ၣ်ပိၢ်လၢချ့ချ့ လၢအဖျဲးပှၢ်တၢ်န့ၣ်နီၤ ဘျးဝဲဒၣ်ဒီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လီၤ ပကတဲနီၤ သုးက့နီၣ်ဂံၢ်အဃၢမံၤတံၢ်တဖျၢၣ်န့ၣ် ကွၢ်ဂၤဖီခိၣ်ဒီးဆိကမိၣ်ဝဲဒၣ်လၢ အဝဲဒၣ်နွဲၣ်ဖိတံၢ်နီၤ တၢ်ဘၣ်လၢဃၢမံၤတံၢ်တဖျၢၣ်ဒ်နကမုာ်ယၤ အဃိတၢ်န့ၣ် တၢ်ကစီၣ်ဒီးပကပတုာ်အံၤထဲအံၤလီၤနီၤ သံဝဲဒၣ်လွံၢ်ဂၤ ဘၣ်ဒိဝဲဃုဂၤအဂ့ၢ်န့ၣ်လီၤ. လၢလါ 10 27 သီ 2021 ဒီးအပူၤကွံာ်လါ 20 အဝဲလါ 10 26 သီ 2021 န့ၣ်အီၤ တၢ်ကစီၣ်အိၣ်ဒံးတခါန့ၣ်နီၤ မဟါကပသ့ၣ်ညါဘၣ်လၢတၢ်ကစီၣ်ဟးထီၣ်ပြးပြးလၢပယီၤသုးဒီမါဝၤခံဂၤန့ၣ် ဘၣ်ဒီးမ့ၣ်ပိၢ်န့ၣ် သံဝဲတဘျီဃီနီၤ သနာ်က့အဝၤတသံနီၤ မ့မ့ၢ်အမါန့ၣ် တသံဘၣ်နီၤ တၢ်ကစီၣ်တဲက့ၤ အဝဲတဲပၠးက့ၤယၤဒ်န့ၣ် တသံဘၣ်ဒ်လဲၣ်န့ၣ် အဝဲက့ၤလီၤ ပှၤလဲၤဝဲဒၣ်လၢမၠးကလ့တၢ်ဆါဟံၣ် ဝံၤဒီးခဲန့ၣ် ပှၤက့ၤလီၤဆၢတုၤလၢမ့ၢ်ကလၤဒိးတၢ်ဆါဟံၣ်လံနီၤ အမါတၢ်မ့ၢ်သးဒ်န့ၣ် အမ့ၢ်အိၣ်မူသနာ်က့န့ၣ် အက့ၢ်အဂီၤတလီၤဂာ်လၢ ပှၤဒူလီၢ်ခိၣ်ဖိလၢၤဘၣ်နီၤ တဲပယီၤသုးမၤတၢ်န့ၣ် တသံတသံတဝၢ်လၢၤဘၣ် တၢ်အံၤတၢ်ကွၢ်အိၣ်ယဲနီၤ လၢကျိၤလၢကျါနီၤ လၢကျိၤကမၤတၢ်ဂ့ၤကအိၣ်ယဲသိးနီၤ ဒ်လဲၣ်ဂ့ၤဒီး တၢ်ကစီၣ်ဒီးပကပတုာ်ထဲလီၤနီၤ တၢ်ဘျုးဒိၣ်မးလီၤ လၢသုဒိကနၣ်စၢၤယၤလၢယတၢ်ကစီၣ်ဝဲၤကျိၤဝဲအံၤ တၢ်ကစီၣ်လၢယပာ်လီၤဝဲဒၣ် Blood of Manipur Channel တဖျၢၣ်အံၤ တဘျီတခီၣ်ဒီးကအိၣ်ဝဲဒီးတၢ်ဂီၤမူဧိၤ ကအိၣ်ဝဲဒီး တၢ်ပဲာ်ထံနီၤဖးဒီးကအိၣ် တဘျီတခီၣ်ကလဲၤဝဲတၢ်ကစီၣ်ဝဲၤကျိၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. တၢ်ဘျုးဒိၣ်မး ဝံသးစူၤ subscribe ဟ့ၣ်ဂံၢ်ဟ့ၣ်ဘါယၤဖဲ Blood of Manipur 1995 channel တက့ၢ်နီၤ. မ့ၢ်လၢသုတၢ်ဂံၢ်တၢ်ဘါအဃိဒီး မ့ၢ်ဝဲဒၣ်ယတၢ် အဝဲ ပကတဲယၤလဲၣ် သုဟ့ၣ်ဂံၢ်ဟ့ၣ်ဘါယၤယဒီး အဝဲခီဖျိလၢ သုတၢ်ဂံၢ်တၢ်ဘါ သု support စၢၤယၤအဃိဒီး ကဲဝဲဒၣ်ယတဲလီၤတၢ်နာ်က့ဒီး ယသူၣ်ဖှံသးညီ ဒီးယသူၣ်ဆူၣ်သးဂဲၤစ့ၢ်ကီးလၢယပှၤကလုာ်အဂီၢ် ဒ်သူၣ်ဆူၣ်သးဂဲၤအသိး လၢသုစ့ၢ်ကီး သူၣ်ဆူၣ်သးဂဲၤလၢသုပှၤကလုာ်အဂီၢ်စ့ၢ်ကီးန့ၣ် မ့ၢ်တၢ်ဆၢမုၢ်လၢ်သုန့ၣ်လီၤ. အဃိသတးန့ၣ် ယကပတုာ်တၢ်စံးတၢ်ကတိၤဖဲလီၤ. သုတၢ်ထံတၢ်တီကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ, ဒီးသုလၢသုတၢ်ဖံးတၢ်မၤအပူၤ ကလဲၤတၢ်ဒီးသုကဖံး ကမၤလၢသုလၢသုတၢ်အိၣ်မူပူၤ ထီဘိတဘိယူၢ်ဃီလီၤစိၤန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး အိၣ်ဆူၣ်ချ့ကိးဂၤဒဲးနီၤ. Bye bye.